ပှၤအံၣ်စရ့လးန့ၣ် ကဲကုၢ်လၢကီၢ်အဲၤကူပတူးပူၤအနံၣ်300ဘျဲၣ်ဃၣ်ဃၣ်နီၤ, ဘျီဒုးဘၣ်မၤခီလီတၢ်လီၤ, တန့ၢ်အဘူးလဲၤနီတမံၤဘၣ်. ဘၣ်ဆၣ်ဒီး ကစၢ်ယွၤန့ၣ် မၤနီၣ်မၤဃါဝဲခဲလၢာ်ခဲဆ့လီၤ, အဖိအလံၤန့ၣ်န့ၣ် မၤခီလီဘၣ်တၢ် ပှဲၤနံၣ်လဲၣ်နီၤ, နၣ်ရံၣ်ဆံးအါလဲၣ် လၢနတၢ်အိၣ်မူပူၤခဲအံၤ ပှၤမၤနၢၤအီၣ်နၤကအိၣ်ဘၣ်ဖုး, ဘၣ်ဆၣ်ဒီး ဘၣ်သ့ၣ်ညါလၢနမ့ၢ်ကဲကစၢ်ယွၤဖိလံၤန့ၣ် ကစၢ်ယွၤမၤနီၣ်မၤဃါဝဲနီၤ. တုၤလၢဆၢကတီၢ်ဘၣ်လၢပှၤအံၣ်စရ့လးဟးထီၣ်လၢကုၢ်အလီၢ် တနံၤန့ၣ်န့ၣ် အဝဲကၠီဃုာ်ဒီး ပှၤကီၢ်အဲၤကူပတူးဖိ အတၢ်ထူးတၢ်တီၤကျိၣ်စ့ထူဒီဒူၣ်နီၤ, တၢ်တနံၤဃီန့ၣ်န့ၣ် ပှၤလၢအဲၤကူပတူးဖိဒူၣ်န့ၣ် တဘၣ်အိၣ်ဒီးပှၤလၢဟးထီၣ်ဝဲကၠီဃုာ်ဒီးတၢ်ကျိၣ်တၢ်စ့မတၤန့ၣ်နီၤ. အဃိန့ၣ် ကစၢ်ယွၤ pay back ကစၢ်ယွၤဟ့ၣ်က့ၤဝဲ ကစၢ်ယွၤမၤပှဲၤက့ၤဟ့ၣ်က့ၤဝဲဒၣ် အဘူးအလဲလၢအဖိအလံၤနီၤ, တၢ်တနံၤန့ၣ် ဖဲဟးထီၣ်လၢကုၢ်အလီၢ်, ဒီးတၢ်တနံၤန့ၣ် တမ့ၢ်ထဲပှၤအံၣ်စရ့လးထူၣ်ဖျဲးအီၤလၢကုၢ်အလီၢ်ဒီးဟးထီၣ်တခါဘၣ်, နကၠီဃုာ်ဒီးကျိၣ်ဒီးစ့နီၤ, ကစၢ်ယွၤဟ့ၣ်ကဒါအီၤကျိၣ်ဒီးစ့ဒီးထူဒီဒူၣ်နီၤ. နာ်က့ဟီဒုးတၢ်ပညိၣ်န့ၣ်အိၣ်တမံၤ, ဘၣ်မနုၤဃိလၢ ကစၢ်ယွၤဟ့ၣ်အီၤကျိၣ်စ့ထူအါအါ ဒီးကျိၣ်ဒီးစ့အါအါတၢ်တနံၤန့ၣ် တၢ်ပညိၣ်အိၣ်တမံၤ, တုၤလၢအဝဲသ့ၣ်ဟးထီၣ်ဝံၤလီၤဒုးန့ၣ် ကစၢ်ယွၤန့ၣ် အဲၣ်ဒိးမၢဝဲဒၣ်အဝဲသ့ၣ်န့ၣ် ကယဲၢ်လၢကျိၣ်စ့လၢအိၣ်ဒီးန့ၣ် ကွၢ်လၢနသးအိၣ်ဟ့ၣ်ထဲထဲလဲၣ်န့ၣ် အိၣ်လၢနပူၤနအဲၣ်ဒိးဟ့ၣ် တဘးယဲၢ်ဘးတပီၢ်ဧါတမၢဧါနီၤ, ကွၢ်လၢနသးအိၣ်ဟ့ၣ် ကစၢ်ယွၤတမၤဆူၣ်အီၤဘၣ်. ကစၢ်ယွၤကွၢ်လၢနသးအိၣ်ဟ့ၣ်ထဲထဲလဲၣ်, ဟဲပာ်ဖှိၣ်လၢဒုးန့ၣ်န့ၣ် အဝဲဒၣ်ကစၢ်ယွၤအဲၣ်ဒိးမၢအဝဲသ့ၣ်သူၣ်ထီၣ်တၢ်လုၢ်ဟံၣ်, သူၣ်ထီၣ်ဝဲဒၣ်ဒဲစီဆှံပကိးအံၤန့ၣ်နီၤ, ပကကိးလီၤညီလၢ တၢ်လုၢ်ဟံၣ် ဒ်သိးပနၢ်ပၢၢ်ကညီ သူၣ်ထီၣ်ဒဲစီဆှံ သူၣ်ထီၣ်တၢ်လုၢ်ဟံၣ်, လၢကလၤဝါကျိာ်န့ၣ် tabernacle နီၤ, ဘၣ်မနုၤဃိလဲၣ် ဒ်သိးလၢကစၢ်ယွၤန့ၣ် ကဟဲလီၤအိၣ်, အဲၣ်ဒိးဟဲလီၤအိၣ်ဝဲဒၣ်ဖဲန့ၣ်, ဟဲလီၤအိၣ်ဃုာ်ဒီးအဖိအလံၤ, အဃိန့ၣ် ကစၢ်ယွၤမၢအဖိအလံၤသူၣ်ထီၣ်ဝဲဒၣ် ဒဲစီဆှံ သူၣ်ထီၣ်ဝဲဒၣ်တၢ်လုၢ်ဟံၣ်ဝဲန့ၣ် လံာ်စီဆှံန့ၣ် နကွၢ်လၢအလီၢ်လံၤတုၤလၢအသီဒီးကတြူၢ်န့ၣ် အလဲၤတမံၤဃီလီၤနီၤ, တၢ်လၢအိၣ်လၢကစၢ်ယွၤအသးပူၤန့ၣ်န့ၣ် တဆီတလဲဘၣ်. လၢခီၣ်ထံးလံၤလံၤလၢ ပှၤအံၣ်စရ့လးကၠိ ကၠီမိၤၡ့ကၠိန့ၣ် သူၣ်ထီၣ်ဒဲစီဆှံ သူၣ်ထီၣ်တၢ်လုၢ်ဟံၣ်ဒ်သိးလၢ ယကဟဲလီၤအိၣ်, ယကဟဲလီၤအိၣ်လၢဖိလံၤကျါနီၤ, ကစၢ်ယွၤန့ၣ် အဲၣ်ဒိးဟဲလီၤအိၣ်လၢဖိလံၤကျါ, ဒီးတုၤလၢစီၤပၤစီၤစီၤလိၤမိၣ်န့ၣ် တမံၤဃီလီၤ သူၣ်ထီၣ်တၢ်လုၢ်ဟံၣ် ဒ်သိးလၢကစၢ်ယွၤကဟဲလီၤအိၣ် လၢပသိးပကျါ, လီၤတုၤလၢပစိၤဖျၢၣ်ဒုန့ၣ်န့ၣ် တၢ်လုၢ်ဟံၣ်မ့ၢ်မတၤလဲၣ် မ့ၢ်ဝဲဒၣ် နၤနၤယၤယၤ ပကဲတၢ်လုၢ်ဟံၣ်လံ. တၢ်လုၢ်ဟံၣ်တမ့ၢ်ဝဲဒၣ်လၢတၢ်ပီးတၢ်လီတၢ်သူၣ်ထီၣ်လၢနကွၢ်ဖျါကဲလၢၤဘၣ်, ကဲဝဲဒၣ်လၢနၤနၤယၤယၤ ဒ်သိးလၢကစၢ်ယွၤကဟဲလီၤအိၣ်ဝဲဒၣ်လၢပပူၤ, ယွၤသးစီဆှံကဟဲလီၤအိၣ်လၢပပူၤ, ခီယွၤပကဲဝဲဒၣ် ယွၤသးစီဆှံတၢ်လုၢ်ဟံၣ်, ယအဲၣ်ဒိးမၢနနၢ်ပၢၢ်ဆိဝဲသၢပတီၢ်ဝဲန့ၣ် ဘျီဒုပကဖးလံာ်စီဆှံတဆီတဆီ. ခဲအံၤန့ၣ် ပှၤအံၣ်စရ့လးန့ၣ် ဟးထီၣ်လၢကုၢ်အလီၢ်လံ, ကၠီတကျိၣ်တစ့ဒီဒူၣ်လံ, တထူတစ့မတၤ, အဃိန့ၣ် ပကဖးဖဲ လံာ် Exodus န့ၣ် ကဘၣ်မ့ၢ်ဝဲဒၣ်ခံမိၤၡ့, ခံမိၤၡ့ခိၣ် 25 ဆၢဖိ 1 တုၤလၢ 8, ခံမိၤၡ့ခိၣ် 25 ဆၢဖိ 1 တုၤလၢ 8, ယွၤစံးဘၣ်စီၤမိၤၡ့, တဲဘၣ်ပှၤအံၣ်စရ့လးဖိတဖၣ်လၢကဟ့ၣ်ယၤလၢတၢ်လုၢ်မၤဘူၣ်တမံၤတက့ၢ်. တူၢ်လိာ်ကယဲၢ်တၢ်လုၢ်မၤဘူၣ်တမံၤလၢ်လၢ်လၢပှၤတဂၤဂၤသးအိၣ်ဟ့ၣ်ဝဲန့ၣ်တက့ၢ်. တၢ်သံကွၢ်ဝဲဒၣ်လၢ နဘၣ်ဟ့ၣ်န့ၢ်ဆူၣ်ဧါ, ကစၢ်ယွၤမၤန့ၢ်ဆူၣ်ဧါ, တမၤန့ၢ်ဆူၣ်ဘၣ်, ကွၢ်လၢနသးအိၣ်ဟ့ၣ်နီၤ. မ့ၢ်တအဲၣ်ဒိးဟ့ၣ်ဘၣ်နၤအံၤန့ၣ်ဧါ, တၢ်သံကွၢ်အိၣ်ဝဲဒၣ်ဖဲဖဲန့ၣ်, ကစၢ်ယွၤန့ၣ် အတလီၢ်ကီမၤဆူၣ်နၤဘၣ်. နမ့ၢ်ဟ့ၣ်လၢဟ့ၣ်န့ၢ်ဆူၣ် တမ့ၢ်လၢတၢ်သးအိၣ်လီၤဘၣ်န့ၣ် ကစၢ်ယွၤတတူၢ်လိာ်နတၢ်ဘၣ်. ဘၣ်မ့ၢ်တၢ်လၢသးအိၣ်ဟဲထီၣ်လၢနသး, ဘၣ်မနုၤလဲၣ်, ကျိၣ်စ့ ကစၢ်ယွၤအဲၣ်ဒိးမၤကွၢ်မ့ၢ် သးဖိသးလံၤဒိၣ်အံၤ သ့ၣ်ညါသးဘျုးသးဖှိၣ်ယၤ, ဒ်သိးမိၢ်ပၢ်တဘျီတခီၣ်န့ၣ်န့ၣ် ဖိလံၤလၢသ့ၣ်ညါဘျုးအဖှိၣ်မၤမုာ်အသးဒီး တူၢ်ဘၣ်ဝဲမုာ်မ့ၢ်ဧါ. အဃိန့ၣ် ကလဲၤသးတဃဲးဃဲးတမံၤဃီယန့ၣ်နီၤ. ဘၣ်ဆၣ်ဒီးတၢ်ပညိၣ်လၢ အဒိၣ်ကတၢၢ်ဖဲဖဲန့ၣ် ကစၢ်ယွၤအဲၣ်ဒိးဟဲလီၤအိၣ် စိာ်ဝဲဒၣ်လၢအဖိအလံၤအကျါ, လၢအသိးအကျါ, ဟဲလီၤအိၣ်အဃိန့ၣ် မၢအဖိအလံၤတ့ထီၣ်န့ၢ်အီၤတၢ်လုၢ်ဟံၣ်, ဟဲကၠီၤတိၢ်မူဒ်သိးလၢကသူၣ်ထီၣ်ဝဲဒၣ်ဒဲစီဆှံ ဒ်သိးလၢအကဟဲလီၤအိၣ်ဃုာ်ဒီးလၢအဖိအလံၤသိးကျါ, အဝဲအသးန့ၣ်န့ၣ် အလီၢ်ဒ်သိးပၢ်တဂၤန့ၣ်န့ၣ် ပတဲဒိပၢ်တဂၤနီၤ အိၣ်ကဲသထ့ဖးဒိၣ် အိၣ်ဒီးဒၢးဒီးနီတကါဒီးမတၤနီၤ ဒၢးကဲထူမတၤ လၢဒုးဒၢးဖးဒိၣ်ကံနာ်က့ဟီဒုး အအိၣ်လီၤတဂၤလီၤ. မ့ၢ်ဘၣ်ဃုထၢလၢအအိၣ်လီၤတဂၤ နီၤ ဒၢးကဲနီတဖျၢၣ် ကဲစီၤပၤနီတဖျၢၣ် နာ်က့ဟီဒုး မ့ၢ်ဘၣ်လဲၤအိၣ်ဒၣ်ဟီလၢဒဲဖိတဖျၢၣ်နာ်က့အိၣ်ဒီးအဖိအလံၤ အဖိအလံၤအိၣ်ဖဲန့ၣ်. နဆိကမိၣ်ဒ် နမ့ၢ်ကဲပၢ်တဂၤန့ၣ်န့ၣ် နအဲၣ်ဒိးလဲၤအိၣ်ဖဲလဲၣ်တခါလဲၣ်. ကဲထီၣ်တၢ်ဆိကမိၣ်လီၤဝဲ ခီပညီ နအိၣ် နဒၢးဒိၣ်ရၣ် နဟီဒုး နတအိၣ်ဒီးနဖိနလံၤတအိၣ်, နတအိၣ်လၢနဖိနလံၤအကျါ, ဃုထၢလၢ okay ယတအိၣ်လၢဒၢးဖးဒိၣ်လၢ ယကလဲၤအိၣ်လၢဒဲဖျၢၣ်န့ၣ် ယကလဲၤအိၣ်လၢယဖိယလံၤအကျါ. အဃိန့ၣ် ပိၢ်စၢ်မၤသးယကန့ၣ် ကစၢ်ယွၤအဲၣ်ဒိးဟဲလီၤအိၣ်အသးန့ၣ် အဲၣ်ဒိးဟဲအိၣ်လၢအဖိအလံၤအကျါ, အဲၣ်ဒိးဟဲအိၣ်လၢ ပသိးပကျါ. အဃိန့ၣ် မၢပှၤအံၣ်စရ့လးတ့ထီၣ်ဝဲဒၣ် ဒဲစီဆှံဒ်သိးလၢကဟဲလီၤအိၣ် ကဟဲလီၤ dwelling ဖဲ ပကစဲးဖးနီၤ ဖဲကစဲးဖး မ့ၢ်ကဖးတုၤဖဲလဲၣ်. Okay ဆၢဖိ 3, တၢ်လုၢ်မၤဘူၣ်တဖၣ်အံၤ ကဘၣ်မ့ၢ်ထူစ့နီၣ်ဒီးတိၢ်ဘီ, တၢ်ကံးညာ်လုၢ်လုၢ်အဂ့ၤ, အလါအဲၣ်အလုၢ်တကုာ်ဒီးသိဆူၣ်ဂီၤတဖၣ်, ဒီးတၢ်ကူတၢ်သိးလၢအဘၣ်တၢ်မၤအီၤလၢမဲာ်တဲးလဲးခါဆူၣ်, သိဖါအဖံးလၢ တၢ်စုၣ်ဂီၤထီၣ်အီၤ, တၢ်ဖံးအဂ့ၤဒီးစ့ဖှ့ဆံးတၢ်, သိလၢမ့ၣ်အူဒၢတဖၣ်အဂီၢ်, တၢ်နၢမူတဖၣ်လၢသိဖှူတၢ်အဂီၢ်ဒီး တၢ်ဆိၣ်ကဲၤနၢမူအဂီၢ်, ဒီးတၢ်မျၢ်မဟူယၤ, ဒီးတၢ်မျၢ်လုၢ်ဒိၣ်ပှ့ၤဒိၣ်အဂၤတဖၣ်လၢ တၢ်ကထီထီၣ်အီၤလၢပှၤလုၢ်တၢ်အခိၣ်အဒိၣ်ကတၢၢ်အစ့ကၤအ့ဖိအလိၤ ဒီးလၢအသဃိးအလိၤအဂီၢ်လီၤ. လၢဖဲဆၢဖိ 8 အံၤအဲၣ်ဒိးဖးနီၤ, ပှၤဂီၢ်မုၢ်ကဘၣ်မၤထီၣ်ဒဲစီဆှံတဖျၢၣ်လၢယဂီၢ်, ဒ်သိးယကအိၣ်ကဆိးလၢအဝဲသ့ၣ်အကျါန့ၣ်လီၤ. ကစၢ်ယွၤန့ၣ် လၢခီၣ်ထံးလံၤလံၤန့ၣ် အသးအိၣ်န့ၣ် အဲၣ်ဒိးဟဲအိၣ်ဆိးဝဲဒၣ်လၢအဖိအလံၤအကျါ, လၢနီၢ်အံၤအုစီၤဒၣ် အဝဲဟဲလီၤ ဟဲလီၤအိၣ်ဆိး ဟဲလီၤရ့လိာ်သး ဟဲလီၤတဲသကိးဒၣ်, နတုၤလၢ နီၢ်အံၤအုစီၤဒၣ်မၤတၢ်ဒဲးဘး ဘျီဒုန့ၣ် ဘျီဘၣ်အဝဲဒၣ်ခီပညီတၢ်ဒဲးဘးန့ၣ် ထုးကၠီၤစုၤဝဲဒၣ် ပှၤဟီၣ်ခိၣ်ဖိဒီးကစၢ်ယွၤ, ဒီး ဘၣ်ဆၣ်ဒီး တၢ်လၢအိၣ်လၢကစၢ်ယွၤသးအိၣ်န့ၣ် အဲၣ်ဒိးဟဲလီၤအိၣ်လၢအဖိအလံၤအကျါ. အဃိန့ၣ် ဖဲဆၢဖိ 8 န့ၣ် တၢ်ပှၤဂီၢ်မုၢ်ကဘၣ်မၤထီၣ်ဒဲစီဆှံတဖျၢၣ်လၢယဂီၢ် ဒ်သိးယကအိၣ်ကဆိးလၢအဝဲသ့ၣ်အကျါန့ၣ်လီၤ. မၤအီၤဒီးကယၢကယဲၢ်အီၤဒ်တၢ်တိာ်ကျဲၤလၢယကဒုးနဲၣ်သုတက့ၢ်. Okay တၢ်လၢပမၤလိဖဲန့ၣ် ကစၢ်ယွၤ ဟ့ၣ်လီၤဝဲဒၣ်ပှၤအံၣ်စရ့လးဒိၣ်အံၤ ကျိၣ်စ့ဒီဒူၣ် ဖဲအဟးထီၣ်ခါန့ၣ် ပှၤကီၢ်အဲၤကူပတူး ဟ့ၣ်လီၤခီလီလီ ကၠီအံၤသၣ်ကျိၣ်သၣ်စ့ဟီ, ခီပညီ နာ်က့ဟီဒုး အန့ၣ်တန့ၢ်ဒၣ်လၢပှၤအဲၤကူပတူးဖိ ဘၣ်ဆၣ်ဒီး ပှၤအိၣ်လၢတၢ်လီၢ်ခံလၢမၤတၢ် မၤလိထီၣ်ကဲထီၣ်တၢ်လၢကစၢ်ယွၤ အဃိန့ၣ် ပှၤအံၣ်စရ့လးအိၣ်ဒီးကျိၣ်ဒီးစ့, အဃိန့ၣ် တၢ်ပညိၣ်ဒိၣ်ကတၢၢ်န့ၣ် နသူၣ်ထီၣ်ဝဲဒၣ်တၢ်လုၢ်ဟံၣ် နသူၣ်ထီၣ်ဝဲဒၣ် ဘၣ်မနုၤဃိကစၢ်ယွၤ ဟ့ၣ်နၤတၢ်ထူးတၢ်တီၤ ဟ့ၣ်နၤကျိၣ်စ့ ဒ်သိးလၢနကသူၣ်ထီၣ်န့ၢ်ကစၢ်ယွၤတၢ်လုၢ်ဟံၣ် နကသူၣ်ထီၣ်န့ၢ်အီၤ ဒဲစီဆှံ. နမ့ၢ်က့ၤကွၢ်ဒီးလၢ စီၤပၤစီၤၡလိၤမိၣ်ကၠိဒီး ဖဲ 1 စီၤပၤ ခိၣ် 6 ဆၢဖိ 11 တုၤလၢ 14 န့ၣ် Okay ပကဖးလီၤညီလၢ ပကဖးနီၤ 11 တုၤလၢ 14 နီၤ. ယွၤစံးဘၣ်စီၤၡလိၤမိၣ်, နမ့ၢ်စူၢ်ကယဲၢ်ယတၢ်သိၣ်တၢ်သီတဖၣ်ဒီး တၢ်မၤလိာ်တဖၣ်န့ၣ် တၢ်လၢယအၢၣ်လီၤတ့ၢ်နပၢ်စီၤဒၤဝံးန့ၣ် ယကမၤအီၤလၢနဂီၢ်လီၤ. ယကအိၣ်ကဆိးလၢယပှၤဂီၢ်မုၢ်အံၣ်စရ့လးအကျါ လၢယွၤအတၢ်လုၢ်ဟံၣ်လၢနဘှီထီၣ်အီၤအံၤအပူၤ, မၤဂၤဒီးလံ, ဒီးယတလဲၤသဒၣ်အဝဲသ့ၣ်နီတစုဘၣ်. အန့ၣ်ဒီးစီၤၡလိၤမိၣ်မၤဝံၤတၢ်သူၣ်ထီၣ်ယွၤအတၢ်လုၢ်ဟံၣ်န့ၣ်လီၤ. န့ၣ်လၢကစၢ်ယွၤမၢတဲအီၤဒီးတၢ်လုၢ်ဟံၣ်ဒီး, အဃိန့ၣ် ယဖးဘၣ်လံာ်တဘ့ၣ်အပူၤ ပှၤက့ၤဒွးအံၤဝဲ ဖဲစီၤပၤစီၤၡလိၤမိၣ်တၢ်လုၢ်ဟံၣ်န့ၣ် မ့ၢ်ဘၣ်ထိၣ်သတြီၤစ့မုၢ်မဆါတနံၤညါအံၤန့ၣ် ကအိၣ်ဝဲဒၣ်လၢ 15.5 billion အဝဲလိာ်ကိးပှဲၤဖျၢၣ်လီၤ ယတသ့ၣ်ညါလၢၤန့ၣ်လီၤ. ထဲလီၤစီၤဒၤဝံး အထူန့ၣ်န့ၣ် စီၤဒၤဝံးဒၣ်ဝဲလီၤနီၤ လၢအဟ့ၣ်ဝဲဒၣ် သိၣ်မၤဘူၣ်လၢကစၢ်ဒၣ်ဝဲန့ၣ်နီၤ ဟ့ၣ်ဝဲဒၣ်ထူန့ၣ်န့ၣ် အလုၢ်အပှ့ၤန့ၣ် ကအိၣ်လၢ 5 billion န့ၣ် နဆိကမိၣ်တၢ်လၢစီၤဒၤဝံးန့ၣ် အကဲဝဲဒၣ်လီၤပှၤ ကစၢၢ်ခိၣ်ကလိကျါ ပှၤအိၣ်လၢ Rocky Mountain နီၤ ပှၤကွၢ်လီၤသိမ့ၢ်တဲလဲၣ်မတၤလီၤ ဒီး အိၣ်အိၣ်အစ့ကအိၣ်ပသ့ၣ် 5 billion, 10 billion နဆိကမိၣ်ဒ် ပှၤကစၢၢ်ခိၣ်တဂၤအစ့ကအိၣ်ညါထဲထဲအံၤ ကဲထီၣ်လၢစီၤပၤနီၤ ဘၣ်ဆၣ်ဒီး တၢ်ဝဲန့ၣ်န့ၣ် တမ့ၢ်တၢ်မုၢ်ဆ့ၣ်မုၢ်ဂီၤဘၣ်. အစ့ဘၣ်အိၣ်ညါထဲထဲအံၤန့ၣ် ဘၣ်မ့ၢ်တၢ်ဟဲလၢကစၢ်ယွၤလီၤ. နဘၣ်မနုၤဃိ ကစၢ်ယွၤနာ်အီၤန့ၣ် ကစၢ်ယွၤဟ့ၣ်အီၤစ့အါဒိၣ်မးနီၤ စီၤပၤစီၤဒၤဝံးန့ၣ် ကဲဒိၣ်မး. ဘၣ်မနုၤဃိလဲၣ် စီၤဒၤဝံးအသးန့ၣ်န့ၣ် အိၣ်ဝဲဒၣ်လၢသူၣ်ထီၣ်ယွၤတၢ်လုၢ်ဟံၣ်, အဝဲအဲၣ်ဒိးသူၣ်ထီၣ်န့ၢ်ကစၢ်ယွၤတၢ်လုၢ်ဟံၣ်, အဲၣ်ဒိးသူၣ်ထီၣ်န့ၢ်ကစၢ်ယွၤဒၢးနီၤ. ပှၤတနီၤ သူၣ်ထီၣ်ဆိလၢကစၢ်ဒၢး care လၢကစၢ်ဒၢးနီၤ လဲၤလၢသရိာ်နီၤ လဲၤလၢသရိာ် လဲၤလၢတၢ်အိၣ်ဖှိၣ်နီၤ လီၢ်ဆ့ၣ်နီၤမတၤ ယီၢ်ထီၣ်ခါထီၣ်ကွၢ်လၢဘၣ်အၢတခဲဘၣ်နီၤ ဟဲက့ၤတုၤလၢကစၢ်ဒၢး ဘၣ်လၢလီၢ်ဆ့ၣ်နီၤသီကဲပှဲၤတဖျၢၣ် ပှၢ်ဖူလဲၣ်ဖူသူယီၢ်ထီၣ်တဘူၣ်ဘၣ်နီၤ. အဃိန့ၣ် စီၤဒၤဝံးန့ၣ် အသးတအိၣ်ကန့ၣ်ဘၣ် အဝဲသးန့ၣ်အိၣ်ဆိလၢ ကစၢ်ယွၤ တၢ်လုၢ်ဟံၣ်န့ၣ် ကဘၣ်ဂ့ၤဒိၣ်န့ၢ်ယတၢ်လုၢ်ဟံၣ်, ကစၢ်ယွၤဒၢးန့ၣ် ကဘၣ်ဂ့ၤဒိၣ်န့ၢ်ယဒၢး, အဃိန့ၣ် အဝဲသးအိၣ်လၢအဲၣ်ဒိးသူၣ်ထီၣ်ဝဲဒၣ် ကစၢ်ယွၤတၢ်လုၢ်ဟံၣ်, လၢဒုး ဘၣ်ဆၣ်ဒီး ကစၢ်ယွၤ တဟ့ၣ်အီၤခွဲးဘၣ်, ကစၢ်ယွၤဟ့ၣ်ခွဲးလၢအဖိခွါစီၤပၤစီၤၡလိၤမိၣ်ကသူၣ်ထီၣ်အံၤ, ကသူၣ်ထီၣ်အံၤဒ်သိးလၢမတၤလဲၣ်, ကစၢ်ယွၤတဲဒၣ် ယကဟဲအိၣ်ဝဲဒၣ်လၢ ပှၤအံၣ်စရ့လးအကျါ, ကစၢ်ယွၤန့ၣ်အဲၣ်ဒိးဟဲလီၤအိၣ်ဝဲဒၣ်လၢပကျါဒီး, အဃိန့ၣ် နဆိကမိၣ်ဘၣ်, ဘၣ်မနုၤဃိလၢကစၢ်ယွၤဘၣ်ဟ့ၣ်ဝဲ အဖိအလံၤကျိၣ်စ့ထူးထူးတီၤတီၤလဲၣ်န့ၣ်, တၢ်ပညိၣ်လၢအကျါလၢအဒိၣ်ကတၢၢ်ထံၣ်န့ၣ်န့ၣ်, အဝဲအဲၣ်ဒိးမၢပသူၣ်ထီၣ်နၤတၢ်လုၢ်ဟံၣ် ဒ်သိးလၢအကဟဲလီၤအိၣ်လၢ အအဲၣ်ဒိးဟဲလီၤအိၣ်လၢပသိးပကျါ, လီၤတုၤလၢပစိၤခဲအံၤ, 1 ကရံၣ်သူး ခိၣ် 6 ဆၢဖိ 19 တုၤလၢ 20, မ် sorry, မ့ၢ်သုတသ့ၣ်ညါလၢ သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံ, လၢအအိၣ်ဝဲဆိးဝဲလၢသုပူၤ, ဒီးဘၣ်တၢ်ဟ့ၣ်သုလၢယွၤန့ၣ်ဘၣ်ဧါ. သုတဘၣ်ဃးဒီးသုနီၢ်ကစၢ်ဒၣ်သုဝဲဘၣ်. မ့မ့ၢ်သုဘၣ်ဃးဒီးယွၤလီၤ. အဝဲဒၣ်ပှ့ၤသု, ဒီးဘၣ်ဟ့ၣ်ဝဲလၢအပှ့ၤအကလံၤလီၤ. လၢတၢ်န့ၣ်အဃိ, သူသုနီၢ်ခိတဖၣ်လၢယွၤအလၤကပီၤအဂီၢ်န့ၣ်တက့ၢ်. လီၤတုၤလၢပစိၤခဲလၢာ်ဒ်န့ၣ်, ကစၢ်ယွၤန့ၣ် အဲၣ်ဒိးမၢပသူၣ်ထီၣ်တၢ်လုၢ်ဟံၣ်လီၤ. နတၢ်လုၢ်ဟံၣ်လၢပစိၤခဲအံၤန့ၣ်န့ၣ် တမ့ၢ်လၢတၢ်သူၣ်ထီၣ်လၢၤဘၣ်. တၢ်လုၢ်ဟံၣ်လၢပစိၤန့ၣ် ကဲဒၣ်လၢပှၤကညီတဂၤတဂၤတဂၤ, ဘၣ်မနုၤလဲၣ် ပနီၢ်ခိ, ပှၤကညီနီၢ်ခိန့ၣ် ကဲဒၣ်ကစၢ်ယွၤတၢ်လုၢ်ဟံၣ်, ဒီးကစၢ်ယွၤဟ့ၣ်ပှၤကျိၣ်စ့တၢ်ထူးတၢ်တီၤန့ၣ် တမ့ၢ်လၢပလဲၤသူအီၤလၢ ပကစၢ်, ခီလဲၤသူအီၤလၢ casino ဟီ, လဲၤသူအီၤလၢ တၢ်လၢအဘျုးအဖှိၣ်တအိၣ်နီၤ, တၢ်လၢဘၣ်ထွဲလၢ တၢ်လၢမၤမုာ်လၤကစၢ်ဒၣ်ဝဲတၢ်နီၤ, ဘၣ်ဃးဒီးကစၢ်တမ့ၢ်ဒ်န့ၣ်ဘၣ်. ဘၣ်ဆၣ်ဒီးအဲၣ်ဒိးမၢပလဲၤသူၣ်ထီၣ်တၢ်လုၢ်ဟံၣ်, ဒီးတၢ်လုၢ်ဟံၣ်လၢပစိၤခဲန့ၣ် မ့ၢ်ဒၣ်ပှၤကညီ, အဃိန့ၣ် နကျိၣ်နစ့တၢ်ထူးတၢ်တီၤလၢအိၣ်ဒီးနၤန့ၣ် နသူအီၤယလဲၣ်. ကစၢ်ယွၤနာ်အီၣ်နၤန့ၢ်အါထဲလဲၣ်. ဒီး နကဘၣ် ဘၣ်မနုၤဃိလဲၣ်န့ၣ်လၢ လံာ်ဝံဃၤကဲ ခိၣ် 2 ဆၢဖိ 6 တုၤလၢ 9 န့ၣ် ကစၢ်ယွၤတဲဒၣ်အံၤ, တယံာ်ဘၣ်န့ၣ် ယကမၤဟူးမၤဝးဟီၣ်ခိၣ်ဒီး ခိဒီးပီၣ်လဲၣ်လီၤ. ယကမၤနၢၤကွံာ်တၢ်ကလုာ်ခဲလၢာ်, ဒီးအဝဲသ့ၣ်တၢ်ထူးတၢ်တီၤတဖၣ် ကဘၣ်တၢ်ဟဲစိာ်အီၤဖဲအံၤ, ဒီးတၢ်လုၢ်ဟံၣ်န့ၣ် ကဘၣ်တၢ်မၤပှဲၤအီၤဒီးတၢ်ထူးတၢ်တီၤလီၤ. စ့ဒီးထူခဲလၢာ်လၢဟီၣ်ခိၣ်ဒီဘ့ၣ်ညါန့ၣ် မ့ၢ်ယတၢ်လီၤ. တၢ်လုၢ်ဟံၣ်အသီန့ၣ် ကဃံဒိၣ်လၤဒိၣ်န့ၢ်ဒံးအလီၢ်လံၤတဖျၢၣ်, ဒီးဖဲန့ၣ်ယကဟ့ၣ်ယပှၤဂီၢ်မုၢ် အတၢ်ဘီၣ်တၢ်ညီအတၢ်ဃူတၢ်ဖိးလီၤ. ယွၤသ့ၣ်တၢ်လၢာ်ကစၢ်ကတိၤတၢ်လံ. ကစၢ်ယွၤတဲဝဲ မ့ၢ်တဲလၢနၢ်ပၢၢ်ညီ တလိၣ်ဘၣ်ကိၢ်ဘၣ် သူၣ်ထီၣ်ဆိတၢ်လုၢ်ဟံၣ်, ဘၣ်မနုၤဃိလဲၣ် ကျိၣ်စ့တၢ်ထူးတၢ်တီၤခဲလၢာ်န့ၣ် ကဲသးတၢ်, တယံာ်ဘၣ်န့ၣ် သးကတရူး, သးကမၤဟူးမၤဝးလၢန့ၣ် ကဟဲတုၤ, ကဟဲတုၤလၢမတၤအိၣ်လီၤ, ကဟဲတုၤလၢပှၤလၢသူၣ်ထီၣ်ဝဲဒၣ်ကစၢ်ယွၤတၢ်လုၢ်ဟံၣ်. လၢတၢ်ဂ့ၢ်ခါန့ၣ်အဃိ နကွၢ်ပှၤအံၣ်စရ့လးလၢအခီၣ်ထံးန့ၣ် န့ၢ်ကျိၣ်န့ၢ်စ့, ကျိၣ် ကျိၣ်စ့ထူန့ၢ်ဒီဒူၣ်မ့ၢ်ဧါနီၤ. ဘျီဒုးတၢ်လၢ ပှၤအံၣ်စရ့လးန့ၣ် တၢထံၣ်န့ၣ် အန့ၢ်ကျိၣ်န့ၢ်စ့ဒီဒူၣ်နီၤ, တၢ်လၢဟးထီၣ်လၢကုၢ်အလီၢ်, ဘျီဒုးခံထံၣ်န့ၣ် အတဆိးက့ဆါဘီနါစိၤဘၣ်. အခီပညီတညးသံဆ့ကၤတညးသံတသၣ်ဝံၤလီၤဒိဘၣ်. ဘၣ်မနုၤလဲၣ် ကစၢ်ယွၤသ့ၣ်ညါဝဲ အဖိအလံၤမ့ၢ်သူၣ်ထီၣ် အသးမ့ၢ်အိၣ်လၢသူၣ်ထီၣ်န့ၢ်အီၤတၢ်လုၢ်ဟံၣ်န့ၣ် တၢ်န့ၣ်န့ၣ် အကလိၣ်ဘၣ်တၢ် လိၣ်ဘၣ်ကျိၣ်စ့တၢ်ထူးတၢ်တီၤလၢကသူၣ်ထီၣ်တၢ်လုၢ်ဟံၣ်. ခံထံၣ်တထံၣ်န့ၣ် အဆိးက့တန့ၢ်ဘၣ်ဖိအလံၤ, မ့ၢ်ဆိးက့ဆါဘီလၢသူၣ်ထီၣ်တၢ်လုၢ်ဟံၣ်တသ့ဘၣ်. ဆိးက့ဆါဘီသၣ်ဝံၤလီၤဒိအီၣ်ဘျဲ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 ယၤန့ၣ်တန့ၢ်ဘၣ်. အဃိန့ၣ် ကစၢ်ယွၤသ့ၣ်ညါလီၤတံၢ်လၢကဘၣ်အိၣ်ဆူၣ်အိၣ်ချ့, ဆိးက့ဆါဘီတန့ၢ်ဘၣ်, ကဘၣ်အီၣ်အီ, ကဘၣ်အိၣ်ဒီးကျိၣ်ဒီးစ့, အိၣ်ဒီးတၢ်ပီးတၢ်လီလၢကသူၣ်ထီၣ်တၢ်လုၢ်ဟံၣ်, ကဘၣ်အိၣ်ဒီးတၢ်ထူးတၢ်တီၤလၢသူၣ်ထီၣ်တၢ်လုၢ်ဟံၣ်. ကစၢ်ယွၤသ့ၣ်ညါဝဲတၢ်ခံထံၣ်. အဃိန့ၣ် နကွၢ်ပှၤအံၣ်စရ့လးဟးထီၣ်န့ၣ် ဟးထီၣ်ဃုာ်ဒီးကျိၣ်ဒီးစ့, ခံ ခီပညီတညးသံဆ့ကၤတညးသံ, တၢ်အီၣ်အိၣ်ကိးနံၤဒဲး တသၣ်ဝံၤလီၤဒိဘၣ်, တဆိးက့ဆါဘီဘၣ်. ဒ်သိးလၢမတၤလဲၣ်, ကသူၣ်ထီၣ်တၢ်လုၢ်ဟံၣ်, ဒ်သိးလၢမတၤလဲၣ်, ကစၢ်ယွၤကဟဲလီၤ အိၣ်လၢပသိးပကျါ. တုၤလၢစီၤပၤစီၤၡလိၤမိၣ်စိၤန့ၣ်, စီၤဒၤဝံးသ့ၣ်မတၤသ့ၣ်စးထီၣ်သးလၢပှၤဖှီၣ်ဖိယာ်ဖိ, နာ်က့ဟီဒီး ကဲဒိၣ်ထီၣ်ကဲဒိၣ်ထီၣ်ဘၣ်မနုၤလဲၣ် ကစၢ်ယွၤနာ်အီၤ, လၢကျိၣ်စ့တၢ်ထူးတၢ်တီၤလၢကစၢ်ယွၤဒုးဟ့ၣ်လီၤ ကစၢ်ယွၤဒုးကဲဒိၣ်ထီၣ်ကဲဒိၣ်ထီၣ်တထံၣ်န့ၣ်, ပှၤတဒူၣ်န့ၣ် အဝဲသးအိၣ်လၢကသူၣ်ထီၣ်ကစၢ်ယွၤတၢ်လုၢ်ဟံၣ် လီၤတုၤလၢပစိၤခဲတမံၤဃီလီၤ ပဘၣ်သူၣ်ထီၣ်ဒီးယွၤတၢ်လုၢ်ဟံၣ်, တလိၣ်ဘၣ်ကိၢ်ဘၣ်, အဝဲ ပှၤနီၤတဲ အိၣ်လၢ Canada ဒ်နတဲညီဝဲသ့နီၤ, နအိၣ်လၢကီၢ်ချၢကီၤလၤဝါကီၢ်ဒီး အဝဲပအိၣ်လၢ ဃိၣ်လီၤကျိနံၤလီၤဒီး ပအိၣ်လၢပှၢ်ပူၤလီၤ. ဘၣ်ဆၣ်ဒီး အဒိၣ်ကတၢၢ်န့ၣ်န့ၣ် နဘၣ်ကွၢ်ယဲနီၤ, ကစၢ်ယွၤန့ၣ် အဟးဃုထၢထီၣ်ပှၤလၢ လံာ်စီဆှံပူၤန့ၣ် တအိၣ်နၤစိၤလၢဝ့ၢ်ပူၤက့ဘၣ်. ဟးဃုထၢထီၣ်ပှၤဟးလွးလီၤသ့ၣ်လဲၤသမါမတၤစီၤယိၤသးဒ်နီၤ, ကဲ ဘၣ်ကွၢ်လုၢ်ဒိၣ်စီၤ, sorry, ဘၣ်ကွၢ်လုၢ်ဒိၣ်ကစၢ်ယ့ၣ်ၡူးခရံာ်, ဟးခီပညီ ဟးဃုထၢပှၤတနီၤန့ၣ် broke နီၤ, ပှၤတနီၤန့ၣ် မ့ၢ်ဘၣ်တဲန့ၣ် စ့အိၣ်တ့ၢ်လီၤယဲၢ်ဘးလီၤ. ဟ့ၣ်အဒိဒ်သိး ကိၣ်ယဲၢ်လိညါခံဘ့ၣ်န့ၣ်န့ၣ် မံၤအိၣ်တ့ၢ်လီၤတဒၢလီၤဒီး ဟ့ၣ်လီၤဝဲလၢလၢာ် တဘျီတခီၣ် အဝဲ နာ်က့တုၤလၢ တဘျီခီၣ်ကစၢ်ယွၤမၤကွၢ်နၤနီၤ လၢနဟ့ၣ်လီၤလၢကစၢ်ယွၤဘီမုၢ်ဂီၢ် နသူၣ်ထီၣ်ကစၢ်ယွၤတၢ်လုၢ်ဟံၣ်, နနာ်န့ၢ်အီၤန့ၢ်ယၤ, နသးန့ၣ် ခီပညီ နလီၢ်ကီအါထီၣ်ကျိၣ်စ့ နလီၢ်ကီအါထီၣ်တၢ်ထူးတၢ်တီၤန့ၣ် နဘၣ်ဆဲးကွၢ်နတၢ်ပာ်သး, နတၢ်ပာ်သးန့ၣ် လၢနကစၢ်ဂီၢ်ဧါ, လၢနကသူလၢနကစၢ်ဂီၢ်ဧါ, မ့တမ့ၢ်ဟီဒ်လၢနလီၢ်ကီသူအီၤလၢကစၢ်ယွၤဘီမုၢ်ကလဲၤထီၣ်, နလီၢ်ကီသူထီၣ်လၢတၢ်လုၢ်ဟံၣ်, ယကတဲနၢ်ပၢၢ်က့ၤဒီးတၢ်လုၢ်ဟံၣ်လၢပစိၤခဲ တၢ်လုၢ်ဟံၣ်လၢပစိၤခဲန့ၣ် ကဲဒၣ် ပဝဲဒၣ်တဂၤတဂၤတဂၤ, ပနီၢ်ခိန့ၣ်မ့ၢ်ဒၣ်ကစၢ်ယွၤတၢ်လုၢ်ဟံၣ်, ဖဲ 1 ကရံၣ်သူး ခိၣ် 6 ဆၢဖိ 19 တုၤလၢ 20 န့ၣ်, အဃိန့ၣ် တမံၤဃီလီၤ ဘၣ်မနုၤဃိပဘၣ် သူၣ်ထီၣ်တၢ်လုၢ်ဟံၣ်လၢပစိၤလဲၣ်, ကစၢ်ယွၤန့ၣ် အဲၣ်ဒိးဟဲလီၤအိၣ်ဝဲဒၣ်လၢတၢ်လုၢ်ဟံၣ်အပူၤ, ခီပညီအဲၣ်ဒိးဟဲလီၤအိၣ်ဝဲဒၣ်လၢပပူၤလံခဲကဲ, တမ့ၢ်လၢတၢ်သူၣ်ထီၣ်အပူၤဒ်သိးလၢပျၢၤလၢၤဘၣ်, ဒ်သိး ယွၤသးစီဆှံအိၣ်လၢပပူၤ, ခဲအံၤယဲယကဲပှၤလၢ ယစူၢ်နာ်ခရံာ်တူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ယကစၢ်ဒီးပှၤအုၣ်က့ၤခီၣ်က့ၤယၤလံအဃိန့ၣ်, ယွၤသးစီဆှံ ဟဲအိၣ်လၢယပူၤ, ခီပညီကစၢ်ယွၤဟဲအိၣ်လၢယပူၤ, ယပူၤ, ယနီၢ်ခိတမ့ၢ်ဒၣ်တၢ်လုၢ်ဟံၣ်, ခီပညီယကဲဒၣ်တၢ်လုၢ်ဟံၣ်တဖျၢၣ်လံ. နာ်က့တၢ်လုၢ်ဟံၣ်အိၣ်ဒံးဒီဒူၣ်ဒံးလၢ ကစၢ်ယွၤအဲၣ်ဒိးဟဲလီၤအိၣ်လၢအပူၤလၢတတူၢ်လိာ်ခရံာ်ဒံးဘၣ်. ဘၣ်သ့ၣ်လၢနပုၢ်နဝဲၢ်ကျါ နသမူသကိးကျါ, ပှၤတဒူၣ်န့ၣ်တတူၢ်လိာ်ခရံာ်ဒံးဘၣ်, တကဲတၢ်လုၢ်ဟံၣ်ဒံးဘၣ်, မ့ၢ်တူၢ်လိာ်ခရံာ်လၢ ယွၤတၢ်လုၢ်ဟံၣ် ကဲထီၣ်ယွၤတၢ်လုၢ်ဟံၣ်နီၤ, Holy Spirit ယွၤသးစီဆှံဟဲလီၤအိၣ်လၢအပူၤ လၢတၢ်လုၢ်ဟံၣ်အါထီၣ်တဖျၢၣ် အါထီၣ်တဖျၢၣ် အါထီၣ်တဖျၢၣ်, အဃိန့ၣ် ဘၣ်မၤပှဲၤဟီၣ်ခိၣ်ဖျၢၣ်အံၤလၢတၢ်လုၢ်ဟံၣ်လီၤ. ပဘၣ်သူၣ်ထီၣ်တၢ်လုၢ်ဟံၣ်, ဒီး ပတၢ်ပာ်သးကဘၣ်အိၣ်လၢပစိၤခဲန့ၣ် ပတၢ်ပာ်သးကဘၣ်အိၣ်လၢ ပကလဲၤဒီးသူၣ်ထီၣ်တၢ်လုၢ်ဟံၣ် လၢလံာ်စီဆှံလီၢ်လံၤစိၤ ပှၤအံၣ်စရ့လး ထူၣ်ဖျဲးထီၣ်လၢကုၢ်အလီၢ်, လၢန့ၣ် ခီပီၣ်လဲၣ်ဂီၤ အန့ၣ်လၢသူၣ်ထီၣ်တၢ်လုၢ်ဟံၣ်, လၢပစိၤပထူၣ်ဖျဲးထီၣ်လၢ မုၣ်ကီၤလံၢ်ကုၢ်အလီၢ်ခီဖျိလၢကစၢ်ယ့ၣ်ၡူးခရံာ်အသွံၣ်စီဆှံ ပှ့ၤက့ၤပှၤ, ပဟးထီၣ်ခါထီၣ်ပခီၣ်လၢပကဘၣ်စးထီၣ်သူၣ်ထီၣ်တၢ်လုၢ်ဟံၣ်, ပဘၣ်အိၣ်မူလၢသူၣ်ထီၣ်တၢ်လုၢ်ဟံၣ်, ကွၢ်လၢတၢ်အိၣ်ဒီးနၤလၢနမၤသ့ခဲန့ၣ်န့ၣ် နမၤအီၤ, အဝဲဒၣ်တၢ်သ့တၢ်ဘၣ်လၢအိၣ်ဒီးနၤမ့ၢ်ဂ့ၤ, ကျိၣ်စ့လၢအိၣ်ဒီးနၤမ့ၢ်ဂ့ၤ, ဂံၢ်ဘါလၢအိၣ်ဒီးနၤမ့ၢ်ဂ့ၤ, တၢ်လၢ်လၢကစၢ်ယွၤဟ့ၣ်နၤလၢအိၣ်ဒီးနၤမ့ၢ်ဂ့ၤ, နလဲၤပၣ်ဃုာ်ပီၣ်ဃုာ်လၢကစၢ်ယွၤသုးမုၢ်သံၣ်ဘိအကျါသ့ဒ်လဲၣ်, ဒ်သိးလၢတၢ်လုၢ်ဟံၣ်, ကစၢ်ယွၤတၢ်လုၢ်ဟံၣ်လၢဟီၣ်ခိၣ်ချၢန့ၣ် ကအါထီၣ်အါထီၣ်အါထီၣ်, တၢ်လုၢ်ဟံၣ်ဖဲန့ၣ် ယတတဲလၢတၢ်သူၣ်ထီၣ်တဖျၢၣ်တဖျၢၣ်ဘၣ်, ယတဲလၢပှၤကညီတဂၤတဂၤတဂၤ, ဘၣ်မနုၤဃိလဲၣ် ပနီၢ်ခိန့ၣ် ကဲဝဲဒၣ်ကစၢ်ယွၤတၢ်လုၢ်ဟံၣ်, အဃိန့ၣ် ကစၢ်ယွၤကဟဲလီၤ, ဒ်သိးလၢကစၢ်ယွၤကဟဲလီၤအိၣ်, ဟဲလီၤအိၣ်အါထီၣ်အါထီၣ်, ဘျီဒ်န့ၣ် ကစၢ်ယွၤအၢၣ်လီၤပှၤလၢ ကျိၣ်ဧိၤစ့ဧိၤထူဧိၤလၢအမ့ၢ်သးတၢ်ခဲလၢာ်, အဃိန့ၣ် သးကတရူးတယံာ်ဘၣ်ဒီး မတၤလဲၣ် ယကဖးပၠးသုဒီးတဘျီဒီးနီၤ, ဒီးတၢ်လုၢ်ဟံၣ်န့ၣ် ကဘၣ်တၢ်မၤပှဲၤအီၤဒီးတၢ်ထူးတၢ်တီၤလီၤ. စ့ဒီးထူခဲလၢာ်လၢဟီၣ်ခိၣ်ဒီဘ့ၣ်ညါမ့ၢ်ယတၢ်လီၤ. တၢ်လုၢ်ဟံၣ်အသီန့ၣ် ကဃံလၤဒိးန့ၢ်ဒံးတၢ်လီၢ်လံၤတဖျၢၣ်, ဒီးဖဲန့ၣ် ယကဟ့ၣ်ယပှၤဂီၢ်မုၢ်လၢတၢ်ဘီၣ်တၢ်ညီဒီးတၢ်ဃူတၢ်ဖိးလီၤ. အဃိန့ၣ် ကစၢ်ယွၤန့ၣ် ကတရူးဝဲဒၣ် ကျိၣ်စ့တၢ်ထူးတၢ်တီၤန့ၣ်န့ၣ် ကဟဲက့ၤဃီၤလၢအတၢ်လုၢ်ဟံၣ်, ကဟဲက့ၤဃီၤလၢအတၢ်လုၢ်ဟံၣ်ကသ့အဂီၢ်ဟီဒ်န့ၣ် အကဘၣ်ဟဲခီဖျိပှၤစုတဂၤ ပှၤစုတဂၤနီၤ, ဘၣ်မ့ၢ်ပှၤလၢအသးဒ်သိးစီၤဒၤဝံး, ပှၤလၢအသးအိၣ်သူၣ်ထီၣ်တၢ်လုၢ်ဟံၣ်, ပှၤလၢအသးဒ်သိးပှၤအံၣ်စရ့လးလၢအသးအိၣ်ဟ့ၣ်ဟဲကၠီၤတိၢ်မၤဘူၣ်ဒီး လဲၤဆူသူၣ်ထီၣ်တၢ်လုၢ်ဟံၣ်, ဒီးသူၣ်ထီၣ်တၢ်လုၢ်ဟံၣ်လၢပစိၤခဲအံၤဒ်န့ၣ်န့ၣ် တၢ်လုၢ်ဟံၣ်န့ၣ်မ့ၢ်ဝဲဒၣ်ပှၤကညီတဂၤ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  လၢကဟဲ ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတူၢ်လိာ်က့ၤကစၢ်ယ့ၣ်ၡူးခရံာ်ဒီး ကစၢ်ယွၤဒ်သိးလၢ ယွၤသးစီဆှံကဟဲလီၤအိၣ်လၢအပူၤ, ဘၣ်မနုၤလဲၣ် ပကဲထီၣ်ဝဲ ပနီၢ်ခိကဲဝဲဒၣ် အဝဲဒၣ်ယွၤသးစီဆှံတၢ်လုၢ်ဟံၣ်, ကဲထီၣ်ဝဲဒၣ်ကစၢ်ယွၤတၢ်လုၢ်ဟံၣ်, အဃိန့ၣ် အဲၣ်ဒိးဒုးနၢ်ပၢၢ် အါထီၣ်လိာ်သး တဒိၣ်တဆံးဘၣ်ထွဲဒီး ကစၢ်ယွၤတၢ်လုၢ်ဟံၣ်, ဒီးလၢခီၣ်ထံးခီၣ်ထံးလံကစၢ်ယွၤန့ၣ် အဲၣ်ဒိးဟဲလီၤအိၣ်လၢ ဖိလံၤအသိးအကျါ, လၢ စီၤမိၤၡ့ကၠိ, စီၤပၤစီၤၡလိၤမိၣ်ကၠိ, လၢလီၤတုၤလၢပစိၤခဲအံၤ, လၢတၢ်လုၢ်ဟံၣ်အီၤဒ်မ့ၢ်ဝဲဒၣ်နးနးယၤယၤ, ဒီးကစၢ်ယွၤအဲၣ်ဒိးဟဲလီၤအိၣ်ဝဲဒၣ်လၢပပူၤ, ဒီးပကဘၣ်မ့ၢ်ပှၤလၢအိၣ်မူလၢ သူၣ်ထီၣ်တၢ်လုၢ်ဟံၣ်, ကစၢ်ယ့ၣ်ၡူးခရံာ်ဒၣ်လဲာ် တဲဒၣ်ယကသူၣ်ထီၣ်ယတၢ်အိၣ်ဖှိၣ်, ယကသူၣ်ထီၣ်ယတၢ်အိၣ်ဖှိၣ်, အဃိန့ၣ်န့ၣ် တနံၤညါအံၤ ယနာ်လၢတၢ်ကစီၣ်ဝဲအံၤ ကဒုးနၢ်ပၢၢ်အါထီၣ်ပှၤ ဘၣ်ထွဲဒီးတၢ်ဂ့ၢ်တခါအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.